ခဲန့ၣ် ကဘူးဒၣ် ပျဲပျဲ ကဘူးဝဲ တံၤတိၤတံၤတိၤကီးမး အီၣ်ခီပကီးသွံၣ်လီၤ ဝ့ၢ် နဘူးကနၣ်လဲၣ် နဘူးတူၢ်ဘၣ်ယဲ ဘူးနၤ တံၤတိၤတပြဲဘၣ် ကဒီဒၣ် ယသရၣ်ဖးဒံၣ်မးသွံၣ်မး မၤကဲ သွံၣ်ဘျီ နကူတဲလၢဒၣ် နကူဘၣ်လၢ လီၤလီၤဘၣ် ဘံ ဘဲလၢဘၣ်အံၤတခွဲပျံၤသီတဲာ်အီၤ မၤသီ လီၤလီၤလီၤ လီၤ က့လီၤ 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 ဖိဖိအဘူးလဲၣ်ရၣ်ဖိလီၤဃံယဲ အဝဲ traditional medicine မးအံၤ သွံၣ်မ့ၢ်စှၤနမီလၢတံၤတိၤသွံၣ် ယဖီပှၤဂုၤယဲ ကွၢ်ကွၢ်ကွၢ် ယကတတဲဘျီယလဲၣ် တတဲဘျီ မ့ၢ်အဲၣ်ဒိးသွံၣ်အါန့ၣ် အီတံၤတိၤမၤနီၤ အီတံၤတိၤလီၤ ဒီးတံၤတိၤညါ ခွဲးတၢ်ဝဲ မၤသီဝံၤလီၤ တၢ်ကီတံၤ တၢ်ကီတံၤလၢသွံၣ်ဧါ အညၣ်ဝံၤတံၤတိၤညါန့ၣ် ညၣ်ဝံၤကလီ ညၣ်လဲၣ်န့ၣ် နဘၣ်တကံလိာ်ဘၣ်တၢ် မ့ၢ်ဝဲန့ၣ် ဘံလီၤ သွံၣ် အိၣ်မ့ၢ်ယံၤယဲ ပတပှၢ်ထံၣ်ဘၣ် ဝဲန့ၣ်ကူရၣ်ဒီး ဒီးမးလၢဃဲမး အလီၤန့ၣ် သွံၣ်တံၤလဲၣ် လီၤ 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 အလီၤ နခုလၢနမံၤဘၣ် တမ့ၢ်ဃံတဘၣ် ထီလဲၣ်မၤစၢ် တခွဲပျံၤအိၣ်ဒံးကလီဖဲလီၤထီဘီ ကွၢ်ကွၢ်ဒိၣ် တံၤတိၤဝဲဒိၣ်ရၣ်မး မ့ၢ်လီၤဘှါထံၣ်တံၤတိၤဒိၣ်နီတဘျီဘၣ် အံၤလၢနဂၤလဲၤဆဲန့ၣ် ဘိမးဒိၣ်ဝဲဘိ ဒိၣ်ဝဲ ကဲယၤယၤလံ အဝဲန့ၣ် traditional medicine မး ခံကသီညါနံၣ်ပှဲၤ အီနံၤလၢယဲ ကျဲနီၤ ကကၠီက့ၤ တမံၤဝဲပှၤ လူဝဲလီၢ်ခီပှၤန့ၣ် ဘံလီၤမး မ့ၢ်ဘၣ်ညိမူကနီၤ အံၤကွၢ်ဘၣ် ဒ်အီၣ်ဘှါ ဒီးယသရၣ်မး ဝဲ မၤသးသံပှၤဘၣ် ရၣ်ဖိအီၣ်ဘှါ နသီၣ်ဘူၣ်လၢ် ဘူၣ်ဘူၣ်လၢ် အဝဲဟးသံအီၣ်မး ကဲ ကၠိန့ၣ် ယသရၣ်ယလိၣ်ဖံးကအီၣ်လီၤ ကဲဘၣ်ဘၣ်လံ ကဲဘၣ်လီၤ ဘၣ်လီၤ ကဲဖံးအီၣ် ကဲကဲဝဲဒၣ်ကူဝါ တၢ်ဘှါဘၣ်ဝဲပျၢ်လဲၣ် မ့ၢ်လၢပူၤတကဲတဘၣ်ပူၤလီၤ ကဲကဲဘၣ်ထီၣ်န့ၣ် ကဲလၢဘၣ်ထီၣ် ကစၢ်ယပှၤကၢ်ဂုၢ်ဖးဒိၣ်အီၤဒီး ကဲ ဝဲလံ မ့ၢ်န့ၣ် အမိၢ်ကမၤနီၤဒီးခွဲးကၠီ နဆံရၣ် ဘၣ်လံဘၣ်လံ အနီၤမၤကၠီလၢခွဲးကၠီစဲးဖိ ကဲ တံၤတိၤသွံၣ် တံၤတိၤသွံၣ်န့ၣ် ဂ့ၤလၢမနုၤကီၢ်လဲၣ် မၤအါထီၣ်သွံၣ်နအီၣ်န့ၣ် ဒ်အီၣ်ဘူးကၤဒ် ယဲဒ်နကၠီမၤဒံးဘၣ်မ့ၢ်ဒၣ် အိၣ်ဒီးဝဲ လၢလံ မ့ၢ်ကျဲထံၣ်ယၤအပံၤယၤယွ့န့ၣ် ကဲ ကွၢ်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  ဒ်မ့ၢ်အီၣ်မး ဒ်မ့ၢ်အီၣ်န့ၣ်မး တၢ်ကီတၢ်နီၤ ယကိးဘူးအီၤန့ၣ် မ့ၢ်ဘီက့ၤသးဒၣ် ဒ်န့ၣ်ဆံဧါ, နအီၣ်မး နအီၣ်လၢဘိဘိလီၤ တံၤတိၤသွံၣ်, ညၣ်အီၣ်လၢဘိဘိလီၤ တံၤတိၤသွံၣ်, မ့ၢ်မၤပှဲၤသၢဘိ, မၤသၢဘိ, အညၣ်ဒ်ပူၤ အညၣ်နအီၣ်ယၤ, မ့မ့ၢ်လၢသွံၣ်ဒိၣ်ကၠီ, ဒ်ဝဲနီၤ, လၢခံယဃုဃုနၤတံၤတိၤပှၢ်နအီၣ်တံၤတိၤသွံၣ်ကနၤ ယပျံၤတၢ်, ကဲဒီးဘျီ ပှၤဒီးပကွၢ်ယၤနီၤအံၤ, ကဲ သုအိၣ်ပှဲၤဝဲသးပျၢ်, ဝဲပဟဲလူၤကွၢ်တံၤတိၤဒီဒူၣ်ပှဲၤ, ကပလီၤလၢကံၣ်လူၤဝဲဘၣ်ဒိၣ်ထံကလၢ်အံၤ, နီၤ, ဒ်နအီၣ်ဝံၤမ့ၢ်ဧါန့ၣ်, အိၣ်တၢ်ဘျုးလီၤနီၤဝဲ.